Okay, ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၢ်ပုၢ်ဝဲၢ်ခဲလၢာ်ခဲဆ့မ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲဒၣ် ဒ်ညီနုၢ်အသိးလီၤ ဒီပုၢ်ဒီဝဲၢ်မ့ၢ်နီၤ. ယတၢ်ကစီၣ်ဒီး စဲးခံ စဲးခံန့ၣ်မ့ၢ်ညီ ဘၣ်မနုၤအဃိလဲၣ်တၢ် လၢတၢ်ဖံးတၢ်မၤတခီခီစ့ၢ်ကီးမ့ၢ်နီၤ. ဘၣ်ဆၣ်သနာ်က့ တနံၤညါအံၤ အဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယဆိကမိၣ်ဒီး တနီၤနီၤဒီးကသ့ၣ်ညါဝဲလံ ကဖးဝဲဒီးကဝံၤလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပကလဲၤဝဲဒၣ်တၢတပတီၢ်, တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးက့လွံၢ်တကပၤတၢ်ဒုးကစီၣ်, ဒီးပသ့ၣ်ညါလၢသုးက့လွံၢ်သုးရ့ၣ် 12 အဝဲ ဒီးသုးက့ဃု အဝဲသုးရ့ၣ် 27 သုးပာ်ဖှိၣ် ဒီးပာ်ဖှိၣ်ဃုာ်အသးစ့ၢ်ကီးဒီး PDF သ့ၣ်တဖၣ်န့ၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဒီးသုးမီၤစိရိၤ, သုးမီၤစိရိၤသံဝဲဒၣ်ခွံဂၤ တၢ်မၤန့ၢ်ဒီးစုကဝဲၤသ့ၣ်တဖၣ်အဂ့ၢ်အကျိၤမ့ၢ်နီၤ. ဒီးမ့မ့ၢ်လၢတၢ်ဂီၤတၢ်ဖီၣ်ဒီး ယတ post လီၤန့ၢ်သုဘၣ်မ့ၢ်နီၤ. သနာ်က့သုနုာ်လီၤကွၢ်လၢ အဝဲ Facebook ပူၤသ့လီၤ. ယ share နုာ်လီၤဝဲဒၣ်လၢ အဝဲ ယ Facebook page စ့ၢ်ကီးမ့ၢ်နီၤ. ဒီးဖဲန့ၣ် အဝဲအိၣ်ဒီးတၢ်ဂီၤတၢ်အုၣ်ကီၤသးသ့ၣ်တဖၣ်ခဲလၢာ်လီၤ. ဒီးဖဲန့ၣ် ပယီၤကျိာ်ကညီကျိာ်စ့ၢ်ကီး အိၣ်လီၤသုနုာ်လီၤဖးသ့စ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်လၢကတဲပၠးဒီပုၢ်ဒီဝဲၢ်ဘၣ်ဃးဒီးသုးက့လွံၢ်တၢ်ဒုးကစီၣ်, မ့ၢ်ဝံၤဒီးပကလဲၤကဒါက့ၤတၢ်ဂ့ၢ်လၢသုးက့တၢတကပၤ. ခဲအံၤန့ၣ် သုးက့တၢတကပၤန့ၣ် တၢ်ကီတၢ်ခဲလၢကမျၢၢ်တကပၤ ဘၣ်ကွၢ်ဆၢၣ်မဲာ်ဝဲအါထီၣ်ဒိၣ်ထီၣ်မ့ၢ်နီၤ, တၢ်ဃံးတၢ်စ့းအိၣ်လၢတၢ်အီၣ်တၢ်အီမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲဒၣ် ကပိာ်ထွဲထီၣ်ဃုာ်အသးစ့ၢ်ကီးဒီး သုးမီၤစိရိၤဖီၣ်ဝဲဒၣ် အဝဲပှၤသးစၢ်သ့ၣ်တဖၣ်မ့ၢ်နီၤ, ခဲခဲအံၤလၢတနံၤကီးတီၢ်ပူၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် တချုးလၢပလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒံးဘၣ်ဒီး ဘၣ်သးဒုးနၢ်ဟူစ့ၢ်ကီးဒီပုၢ်ဒီဝဲၢ်လၢသုးက့ဃုတကပၤနာ်က့ ခဲခဲအံၤန့ၣ် မ့ၢ်ဝဲဂ့ၢ်ဂီၢ်အူလီၤ. လီၤဆီဒၣ်တၢ်လၢအမ့ၢ်ဝဲဒၣ်နီၤ ပဒ်ပသ့ၣ်ညါအသိး ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ်ကီးတရံးကီၢ်ဆၣ် တီနီၢ်မုၢ်ထီၣ်ဟီၣ်ကဝီၤ ရၤမတံဝ့ၢ်ကလံၤထံးတကပၤဒီး သုးမီၤစိရိၤမၤဝဲတၢ်ထီၣ်ဒုးဒိၣ်ဒိၣ်မုၢ်မုၢ်လံ, ဒီးကဘီယူၤသ့ၣ်တဖၣ်တၢ်တၢၤလီၤမ့ၣ်ပိၢ်အဃိ ဖဲဂီၤလံၤဟီၣ်ကဝီၤတကပၤပၤန့ၣ် ပသ့ၣ်ညါလၢကမျၢၢ်သ့ၣ်တဖၣ်တနီၤ ဘၣ်သုးလီၢ်သုးကျဲလၢအဂ့ၢ်ဂီၢ်အူ လၢကၠီၣ်တဲၣ်ကီၢ်တကပၤအဂ့ၢ်ကဲထီၣ်သးစ့ၢ်ကီးလံန့ၣ်လီၤ. ဒီးအဃိသတးဒီး အဝဲန့ၣ်တၢ်မ့ၢ်ဝဲတၢ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ. လၢအဝဲဒၣ် ဖဲ အဝဲဒၣ်ပသ့ၣ်ညါဝဲဒၣ်လၢ တၢ်ဂ့ၢ်န့ၣ် တဲဝဲဒၣ်လၢမ့ၢ်ဝဲဒၣ် အဝဲ သုး KNU ပသ့ၣ်ညါလၢဘျ့းတဝဲၤကီၢ်ရ့ၣ် ဒီး KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီၢ်ရ့ၣ်ခံဘ့ၣ် ဟီၣ်ကဝီၤ လၢပသ့ၣ်ညါဝဲ ပသ့ၣ်ညါလၢ KNLA သုးက့နီၣ်ဂံၢ်လွံၢ် ဒီးသုးက့နီၣ်ဂံၢ်ဃု သုးရ့ၣ်ခံရ့ၣ်ပာ်ဖှိၣ်အသး အပှၤအစုတီၤဖီလာ်သုးတဖၣ်မ့ၢ်နီၤ ဒီးသုးမီၤစိရိၤတၢ်ဘၣ်သဂၢၢ်တၢ်ဒုးကဲအီၤန့ၣ်လီၤ. ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ်တဲဝဲဒၣ်မ့ၢ်နီၤ ကစၢၢ်ဒိၣ်ကီၢ်ဆၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်လွံၢ် သုးရ့ၣ် 12 ဒီး သုးက့နီၣ်ဂံၢ်ဃု သုးရ့ၣ် 27 ဒီးတၢ်ပၢၢ်ဆၢသုးပာ်ဖှိၣ်သုးကျိၤ တၢ်ဒုးကဲထီၣ်ဝဲဒီးသုးမီၤစိရိၤအသုးန့ၣ်လီၤ. တၢ်ဂ့ၢ်န့ၣ် ဘၣ်တၢ်ကွဲးလီၤက့ၤဒီးဖဲလါ February 12 သီ 2026 အနံၣ် လၢ KNU လီၢ်ခၢၣ်သးတၢ်ပာ်ဖျါက့ၤ သနာ်က့ထံၣ်လၢတၢ်ကစီၣ်အဂၤန့ၣ် ပာ်လီၤဝဲဒ်အိၣ်စ့ၢ်ကီးမ့ၢ်နီၤ. လၢ KNU ကညီဒီကလုာ်စၢဖှိၣ်ကရၢ ဘျ့းတဝဲၤကီၢ်ရ့ၣ်အပူၤန့ၣ် လၢအမ့ၢ်ဝဲဒၣ်ကစၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လါ February အသီ 10 အနံၤ ဂီၤခီနၣ်ရံၣ် 10:15 မံးနံးအဆၢကတီၢ်န့ၣ် သုးမီၤစိရိၤသုးရ့ၣ်လၢအမ့ၢ်ဝဲဒၣ် 403, 404, 405 သုးရ့ၣ်သၢရ့ၣ်န့ၣ် ပာ်ဖှိၣ်ထီၣ်သုးကျိၤလၢ အဲၣ်ထီၣ်မၤပှဲၤက့ၤဝဲအသုးဂံၢ်ဘါဖဲ ကိးဒၣ်လၢဝ့ၤဝၣ်သုးကလၢၤအဆၢကတီၢ်အခါန့ၣ် ဘၣ်တၢ်ကိးခးအီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်လွံၢ် သုးရ့ၣ် 12 စုတီၤဖီလာ် သုးဒ့သ့ၣ်တဖၣ်ဒီး သုးက့နီၣ်ဂံၢ်ဃု သုးရ့ၣ် 27 စုတီၤဖီလာ်သုးဒ့သ့ၣ်တဖၣ်ပာ်ဖှိၣ်ဃုာ်အသးလီၤ. တၢ်ဒုးကဲထီၣ်အဖီခိၣ် သုးမီၤစိရိၤသုးသံဝဲခွံဂၤဒီး သုးက့နီၣ်ဂံၢ်လွံၢ် သုးရ့ၣ် 12 ဒီး သုးက့နီၣ်ဂံၢ်ဃု သုးရ့ၣ် 27 စုတီၤဖီလာ် တၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဝဲဒၣ်သုးမီၤစိရိၤ MA1 ခံခိၣ်, MA3 ယဲၢ်ခိၣ်ဒီး ကျိစၣ်ဒၢ 12 ဘ့ၣ် ဒီးကျိချံ ကျိသၣ် သုးတၢ်ပီးတၢ်လီအဂၤတနီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်တၢတပတီၢ်မ့ၢ်နီၤ. ဒီးတၢ်ဂ့ၢ်န့ၣ် ကွဲးထွဲဝဲဒၣ်လၢပယီၤကျိာ်တစဲး ဒီပုၢ်ဒီဝဲၢ်နီၤ. ပမ့ၢ်ကွၢ်လၢပယီၤတၢ်ကွဲးန့ၣ် ပယီၤကွဲးဝဲဒၣ်ထဲ အဝဲသ့ၣ်အပှၤလီၤ. အဃိသတးဒီးတၢ်ဂ့ၢ်တၢ်ကျိၤန့ၣ် အဲၣ်ဒိးဒုးနၢ်ဟူစ့ၢ်ကီးနီၤ. သနာ်က့ပဖးမ့ၢ်တလီၤနာ်က့ မ့ၢ်နၢ်ပၢၢ်ထံၣ်ဘၣ်လီၤမ့ၢ်နီၤ. ကိးဒၣ် ကစၢၢ်ဒိၣ်မြို့နယ်အတွင်း စစ်ကြောင်းထိုးလာသော အာဏာသိမ်းအကြမ်းဖက်စစ်တပ်နဲ့ KNLA ကရင်အမျိုးသားလွတ်မြောက်ရေးတပ်မတော် တပ်ရင်း 12 တပ်ရင်း 29 ပူးပေါင်းစစ်ကြောင်း တိုက်ပွဲဖြစ်ပွား ဖေဖော်ဝါရီလ 12 ရက်နေ့ 2026 ခုနှစ် KNU ဗဟိုထုတ်ပြန်ချက် KNU ကရင်အမျိုးသားအစည်းအရုံး မြဝတီခရိုင် ကစၢၢ်ဒိၣ်မြို့နယ်အတွင်း 2026 ခုနှစ် ဖေဖော်ဝါရီလ 10 ရက်နေ့တွင် သရက်ချောင်းမြို့မှတဆင့် ဝင်းဝတပ်စခန်းသို့ တပ်အင်အားဖြည့်ရန်အတွက် စစ်ကြောင်းထိုးလာသော အာဏာသိမ်းအကြမ်းဖက်စစ်တပ် ခမရ 403၊ ခမရ 404၊ ခမရ 405 ပူးပေါင်းစစ်ကြောင်းနှင့် ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 12 လက်အောက် တပ်ခွဲပူးပေါင်း၊ တပ်မဟာ 6 တပ်ရင်း 27 လက်အောက် တပ်ခွဲပူးပေါင်းနှင့် တော်လှန်ရေး PDF ပကဖ ပူးပေါင်းစစ်ကြောင်းတို့ကို စကစ နှင့် တိုက်ပွဲဖြစ်ပွားခဲ့ပြီး အာဏာသိမ်းအကြမ်းဖက်စစ်တပ်ဘက်မှ ကိုးဦးသေဆုံးခဲ့ရပြီး KNLA ပူးပေါင်းစစ်ကြောင်းမှ MA 1 နှစ်လက်၊ MA 3 ငါးလက်နှင့် လက်နက်ခဲယမ်းတချို့ သိမ်းဆည်းရရှိခဲ့ပါသည်။ အဝဲန့ၣ်စ့လီၤမ့ၢ်နီၤ. မ့မ့ၢ်လၢပယီၤကွဲးထဲမ့ၢ် အမတၤဒ်လဲၣ်သ့ၣ်ညါ အ PDF ကရူၢ်ကရၢလၢလဲၤလီၤနီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ. အဃိသတးဒီး တၢ်ဂ့ၢ်န့ၣ်ကဲထီၣ်သးဒ်လဲၣ်ဒ်လဲၣ်အီၤဒ်န့ၣ် လၢပကညီဒီးပဘၣ်ဟံးပခရံာ်ဒ်လၢပကညီတကပၤစ့ၢ်ကီးလီၤမ့ၢ်နီၤ. အဃိသတးန့ၣ်မ့ၢ်နီၤ ဒီးပမ့ၢ်က့ၤကွၢ်န့ၣ် ဆၢကတီၢ်ခဲအံၤန့ၣ် တၢ်လၢပယီၤန့ၣ် ပဘၣ်ပယီၤလီၤဒီပုၢ်ဒီဝဲၢ် အဝဲသ့ၣ်ဟူးဂဲၤန့ၣ်လၢ social media န့ၣ် အဲၣ်ဒိးဆီၣ်သနံးပကညီဖိလၢကျဲကလုာ်ကလုာ်လီၤမ့ၢ်နီၤ. အဃိသတးန့ၣ် ပသ့ၣ်ညါလီၤမ့ၢ်နီၤ. ဒီးကူၣ်တရံးဝဲဒၣ်နီၤ မၤဝဲဒၣ်လၢကျဲဘိဘိအဃိသတးန့ၣ် နာ်အံၤပဝဲပကညီဖိနာ်က့ ဖဲတၢ်သံအိၣ်ဒီးပှၤန့ၣ်အကြၢးလၢပဘၣ်ကၠီၣ်မဲာ်ကၠီၣ်နါ တၢ်တစဲးဖိတစဲးဖိန့ၣ် ပဘၣ်ပလီၢ်သးဒိၣ်န့ၢ်ဒံး တၢ်လၢအသီၣ်ဒိၣ်သ့ၣ်တဖၣ်န့ၣ်မ့ၢ်နီၤ. ပကလဲၤလီၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ဃးဝဲလၢသုးက့တၢတကပၤတၢ်ဂ့ၢ်မ့ၢ်နီၤ. ကပိာ်ထွဲထီၣ်အသးလၢသုးမီၤစိရိၤ ဖီၣ်ဝဲဒၣ်ကမျၢၢ်သ့ၣ်တဖၣ်ဒီးပှၤသးစၢ်သ့ၣ်တဖၣ်မ့ၢ်ဝံၤဒီး ကပိာ်ထွဲဃုာ်အသးဒီး ကမျၢၢ်သ့ၣ်တဖၣ်တၢ်ကီတၢ်ခဲန့ၣ်လီၤ. လၢပသ့ၣ်ညါတၢ်ဂ့ၢ်အဖီခိၣ်န့ၣ် ကွဲးဝဲဒၣ်ဒ်လဲၣ်နီၤ. KNU ဒူသထူၣ်ကီၢ်ရ့ၣ်, KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်အပူၤနီၤ ကိးဝဲဒၣ်လၢသူၣ်ဝၣ်ဝါဒံအဝ့ၢ် ဖဲပဲခူ ကိးဝဲဒၣ်လၢပဲခူဆူၣ်ကဝီၤဒ့မ့ၢ်နီၤ, ပဲခူဆူၣ်ကဝီၤဒ့အပူၤန့ၣ် ဖဲ ခီပညီလၢသထူၣ် အဝဲဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်မ့ၢ်နီၤ, ကိးဝဲဒၣ်သူၣ်ဝၣ်နါဝါဒံအဝ့ၢ် ပဲခူဆူၣ်ကဝီၤဒ့ဒီး အဝဲဒၣ်သထူၣ်ကီၢ်ဆၣ်အပူၤ ကိးဒၣ်လၢ နီၢ်ဘံၣ် နီၢ်ဘူၣ် သဝီတဖၣ်န့ၣ် ဒၣ် သုးမီၤစိရိၤနုာ်လီၤဖီၣ်ဝဲပှၤသးစၢ်တတူၢ်ကလာ်လၢတဟါဃီအတီၢ်ပူၤန့ၣ် အဂၤ န့ၢ်ဝဲဒၣ်အဂၤ 20 ဘျဲၣ်န့ၣ်လီၤ. တဲဝဲဒၣ် ဆၢကတီၢ်ဖဲလါ February အသီ 10 2026 ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုး ပြည်သူ့စစ် ပၢၤကီၢ်သုးတဖၣ်ပာ်ဖှိၣ်ထီၣ်အသးနီၣ်ဂံၢ်ကအိၣ်လၢကယၤဒီးနုာ်လီၤဖီၣ်ဝဲ ပှၤသးစၢ်ပိာ်ခွါသ့ၣ်တဖၣ်အါတက့ၢ်ပှၤလၢအသးနံၣ် 20 ဒီး 35 နံၣ်အဘၢၣ်စၢၤ ဒီးဖီၣ်ဝဲဝံၤက့ၤပိာ်ဝဲဒၣ်ဖဲသထုံ သုးမီၤစိရိၤ ဂ့ၢ်ခီၣ်ထံးသုးတၢ်သိၣ်လိကၠိ နီၣ်ဂံၢ် 9 သုးတးအပူၤန့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲအသိး သုးမီၤစိရိၤလူၤဖီၣ်ဝဲပှၤသးစၢ်တဖၣ်အံၤတနီၤန့ၣ် မ့ၢ်ဝဲပှၤလၢအမံၤပၢ်လၢကဘၣ်လဲၤကဲသုး ဘၣ်ဆၣ်သနာ်က့ သးစၢ်သ့ၣ်တဖၣ်အံၤတအဲၣ်ဒိးလဲၤကဲသုးဘၣ်ဒီး ဃ့ၢ်ပလဲၤအသးအဆၢကတီၢ်အခါ ဘၣ်တၢ်လဲၤနုာ်လီၤဖီၣ်ဝဲလၢဟံၣ်ပူၤဒီး ပၣ်ဃုာ်စ့ၢ်ကီးဒီးသူၣ်ဘီၣ်သးစၢ်လၢ ဟးထီၣ်က့ၤလီၤလၢတၢ်ဂ့ၢ်အါမံၤအဖီခိၣ်သ့ၣ်တဖၣ်လၢတဘၣ်ထွဲဒီးတၢ်နီတမံၤဘၣ်သ့ၣ်ဘၣ်ဖီၣ်ဃုာ်ဝဲဒၣ်န့ၣ်လီၤ. ပှၤသးစၢ်ပိာ်ခွါလၢဘၣ်တၢ်က့ၤဖီၣ်အီၤဒီးဒုးဃာ်ဝဲသ့ၣ်လၢ သုးမီၤစိရိၤသထူၣ်အဝ့ၢ် မီၤစိရိၤသုးဂ့ၢ်ခီၣ်ထံးသုးတၢ်သိၣ်လိကၠိနီၣ်ဂံၢ် 9 ကရၢၢ်ပူၤတဖၣ်အံၤန့ၣ် ပှၤမိၢ်ဝၤပၢ် ပှၤဘူးဝၤတံၢ် လဲၤဃ့ကညး ကလဲၤထံၣ်လိာ်သးဒီးပှၤဒံၣ်ဝၤဖိ ပှၤဖိဒိၣ်စၢ်လံၤ ဘၣ်ဆၣ်သနာ်က့ လ့ၤတက့ၤသုးမီၤစိရိၤတပျဲထံၣ်ဝဲဘၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤ တၢ်ဟူးတၢ်ဂဲၤအါထီၣ်ဒ်အံၤအဖီခိၣ် ပှၤဟီၣ်ကဝီၤ ပှၤဝ့ၢ်ဖိသဝီဖိသ့ၣ်တဖၣ်ကဒဲကဒဲစ့ၢ်ကီး ဟ့ၣ်ပလီၢ်လီၤသးလၢကအိၣ်လၢတၢ်ပလီၢ်အပူၤစ့ၢ်ကီးအဂ့ၢ်န့ၣ်လီၤ. တဲဝဲဒၣ်မ့ၢ်နီၤ သုးမီၤစိရိၤအံၤ အိၣ်ဒီးတၢ်တိာ်လၢ ခါဆူမဲာ်ညါတသီခံသီန့ၣ် အဝဲသ့ၣ်ကအိးထီၣ်ကဒါဝဲဒၣ်သုးတၢ်သိၣ်လိအသီ တပတီၢ်ခီပညီန့ၣ် အဝဲ တပ်သားသစ်စုဆောင်းနီၤ သင်တန်း အပတ်စဉ် 22 မ့ၢ်နီၤ 22 ဝီတဝီ ဖဲတလၢၤကီၢ်စဲၣ်အပူၤအဃိဒီး ဟီၣ်ကဝီၤလၢ ဘူးဝဲဒီးတလၢၤကီၢ်စဲၣ်သ့ၣ်တဖၣ်န့ၣ်နီၤ အဝဲသ့ၣ်လူၤဖီၣ်ဝဲသးစၢ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ် လၢတဲပၠးဒီပုၢ်ဒီဝဲၢ်တဲဝဲဒၣ် ခံပတီၢ်တပတီၢ်မ့ၢ်နီၤ ပိာ်ထွဲထီၣ်ကဒီးအသးစ့ၢ်ကီးနီၤ လၢပသ့ၣ်ညါလၢ အဝဲ KNU KNLA သုးက့တၢဟီၣ်ကဝီၤပူၤန့ၣ် ကမျၢၢ် 6000 ဘျဲၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ်ဒီး လိၣ်ဘၣ်ဝဲတၢ်အိၣ်မူပှၢ်သ့ၣ်တဖၣ်နီၤ တၢ်ဂ့ၢ်န့ၣ်တဲဝဲဒ်န့ၣ် KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်တၢ ကၠဲၣ်ထိၣ်ကီၢ်ဆၣ်ဒီးဘံလ့ကီၢ်ဆၣ်အပူၤအံၤန့ၣ် သုးမီၤစိရိၤသုးကျိၤသ့ၣ်တဖၣ်စးထီၣ်ဟဲထီၣ်ဃုာ်ဂဲၤဝဲအါအါဂီၢ်ဂီၢ်ဒီး စးထီၣ်ဖဲလါ February နုာ်လီၤ အဝဲဒၣ်ခီၣ်ထံးတနွံ ခီပညီ 2026 မ့ၢ်နီၤ ခီၣ်ထံးတနွံန့ၣ် ဟီၣ်ကဝီၤသဝီဃိးဖျၢၣ် ပှၤကမျၢၢ်နီၣ်ဂံၢ်အဂၤ 6000 ဘျဲၣ် ဘၣ်ကဲထီၣ်ပှၤဃ့ၢ်မှံဟးဖျိးဒီး ဘၣ်ကွၢ်ဆၢၣ်မဲာ် ဒီးတၢ်အီၣ်တၢ်အီတၢ်ကီတၢ်ခဲအဂ့ၢ်န့ၣ် KNU စုတီၤဖီလာ်ပှၤလၢအကွၢ်ထွဲမၤစၢၤ ပှၤဘၣ်ကီတဖၣ်ပာ်ဖျါထီၣ်ဝဲ ဒီးစံးဝဲဒၣ်ဒ်န့ၣ်လီၤ. စးထီၣ်ဖဲလါ February 5 သီ 2026 သုးမီၤစိရိၤသုးကျိၤသ့ၣ်တဖၣ်အံၤ ဟဲထီၣ်ဟူးဂဲၤဝဲဒၣ်လၢကၠဲၣ်ထိၣ်ကီၢ်ဆၣ်ဟီၣ်ကဝီၤဒီး တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNU စုတီၤဖီလာ် KNLA KNDO ဒီးသိၣ်မှံၤသုး PDF ပကဖ သုးပာ်ဖှိၣ်အဃိ ဟီၣ်ကဝီၤသဝီဒ်အမ့ၢ်အလူကၠံ, ဆၣ်ဆူၣ်, ဖိဝၣ်သ့ၣ်, ညီၣ်ထီၣ်, ကိးဒၣ်လၢကယၣ်ဝ့စ့ၣ်, ဆၣ်မံၣ်ဆူၣ်, ပ့ၣ်တီတီၣ်, စံကိ သဝီသ့ၣ်တဖၣ်အံၤ ဟံၣ်ခိၣ်ခဲလၢာ်အိၣ်ဝဲဒၣ် 1428 ဖျၢၣ်ဒီး ပှၤကမျၢၢ်နီၣ်ဂံၢ်အိၣ်ဝဲဒၣ် 6036 ဂၤ လၢကဲထီၣ်ဝဲပှၤသုးလီၢ်သုးကျဲဒီးပှၤဃ့ၢ်တၢ်ဒုးန့ၣ်လီၤ. ကီၢ်ဆၣ်ပှၤဘၣ်မူဘၣ်ဒါ ပှၤဆီၣ်ထွဲမၤစၢၤပှၤဘၣ်ကီဘၣ်ခဲတဖၣ်စံးဝဲ ဟီၣ်ကဝီၤသဝီတနီၤန့ၣ် တဲဝဲဒၣ်မ့ၢ်နီၤ ဟီၣ်ကဝီၤသဝီတနီၤအပူၤန့ၣ် ခီဖျိလၢသုးမီၤစိရိၤနုာ်လီၤဆီလိာ်အသးဒီးဟံးန့ၢ်တၢ်လီၢ်အဃိ ပှၤသဝီဖိသ့ၣ်တဖၣ်အံၤ ကက့ၤဝဲဒၣ်ဆူဒူသဝီန့ၣ် လၢတၢ်ဘံၣ်တၢ်ဘၢအဂီၢ်က့ၤဝဲတဘူၣ်ဒံးဘၣ်. ဘၣ်အိၣ်ကစီၤပၤစၢၤဝဲအသးလၢတၢ်အိၣ်ကဒုအလီၢ် ဒီးမ့ၢ်တၢ်လၢအရ့ဒိၣ် လၢကမျၢၢ်သဝီဖိသ့ၣ်တဖၣ်သးသမူ တၢ်ဘံၣ်တၢ်ဘၢအဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်အဂီၢ်ခဲအံၤ တၢ်လၢဘၣ်ကွၢ်ဆၢၣ်မဲာ်လၢတၢ်ဃ့ၢ်အိၣ်ကဒုအလီၢ်န့ၣ်မ့ၢ်ဝဲတၢ်အီၣ်တၢ်အီ တလၢတပှဲၤဘၣ်ဒီး လိၣ်ဘၣ်အါထီၣ်ဝဲဘုသးအံသၣ် တၢ်အီၣ်မိၢ်ပှၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. လၢဆူချ့အဂီၢ်တကပၤစ့ၢ်ကီး တၢ်လိၣ်ဘၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဆၢကတီၢ်ဖဲလါ February 9 သီ 2026 ဂီၤခီဆၢကတီၢ်န့ၣ် ဖဲသစံယၣ်ဒီး ကိးဒၣ်လၢ အဝဲဒၣ် မုၣ်ကမီၣ်နီၤ သဝီအဘၢၣ်စၢၤန့ၣ် KNU စုတီၤဖီလာ် KNLA KNDO PDF ပကဖ သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲ ဆၢကတီၢ်ဖဲန့ၣ်အခါစ့ၢ်ကီးန့ၣ် သ့ၣ်ညါဘၣ်လၢခံခီခံကပၤလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးလီၤ. တကးဒံးဘၣ်အမဲာ်ညါဟီၣ်ကဝီၤသဝီဖိ အပိာ်ခွါသၢဂၤဒီးပိာ်မုၣ်တဂၤ ခဲလၢာ်လွံၢ်ဂၤဘၣ်သံဝဲစ့ၢ်ကီးဒီး ဘၣ်ဒိဝဲဒၣ်သဝီဖိသၢဂၤစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. စးထီၣ်လၢလါ February 5 သီ 2026 တုၤလၢခဲအံၤန့ၣ် ကၠဲၣ်ထိၣ်ဘံလ့ကီၢ်ဆၣ်ခံဘ့ၣ်အပူၤအံၤန့ၣ် သုးမီၤစိရိၤမၤဝဲဒၣ်သုးကျိၤတၢ်ဟဲနုာ်လီၤဟူးဂဲၤအိၣ်ထီၣ်ဝဲအါအါဂီၢ်ဂီၢ်န့ၣ်လီၤ. ပှၤဟီၣ်ကဝီၤဖိဒ်အမ့ၢ် သဲစံယၣ် မုၣ်ကမီၣ် ကိးဒၣ် မုၣ်ကမီၣ်တကပၤဃ့ၢ်ဒီဒူၣ်စ့ၢ်ကီးလီၤ. လၢကမျၢၢ်တၢ်လိၣ်ဘၣ်ဒီးတၢ်အီၣ်တၢ်အီကသံၣ်ကသီအဂီၢ် ကညီပိာ်မုၣ်ကရၢ လၢအဘၣ်ဃးဝဲဒၣ်ဒီး ကီၢ်ရ့ၣ် ကီၢ်ဆၣ်ပှၤဘၣ်မူဘၣ်ဒါတကပၤနာ်က့ ပာ်ဖျါထီၣ်ဝဲလၢလံာ်တၢ်ပာ်ဖျါပူၤအိၣ်ဝဲစ့ၢ်ကီးလီၤ. မီၤစိရိၤသုးကျိၤလၢအဟဲထီၣ်ဟူးဂဲၤသ့ၣ်တဖၣ်အံၤမ့ၢ်ဝဲ ကၠဲၣ်ထိၣ်ဝ့ၢ်သုးတြိၤ 44 တၢ်မၤလ့လ့မ့ၢ်နီၤ စုတီၤဖီလာ်လၢအမ့ၢ်ဝဲ ခီၣ်ချ့သုးရ့ၣ် ခမရ 2 ဒီး ခီၣ်သုးရ့ၣ် ခလရ 8 သုးရ့ၣ်ခံဘ့ၣ်သုးပာ်ဖှိၣ်သုးဂံၢ်ဘါကအိၣ် 600 ဃၣ်ဃၣ်ဒီးနုာ်လီၤဟူးဂဲၤဝဲလၢတၢ်လီၢ်အါတီၤ အါတက့ၢ်နီၤ အဝဲသ့ၣ်ဟူးဂဲၤဝဲဒၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်အါတက့ၢ်လၢနုာ်လီၤဝဲဖဲအလူကၠံအလူလ့သဝီကရူၢ်သ့ၣ်တဖၣ်အပူၤန့ၣ်လီၤ. ဒ် KNU ဒူသထူၣ်ကီၢ်ရ့ၣ် KNLA သုးက့တၢတၢ်မၤနီၣ်စရီပတီၢ်အသိးန့ၣ် ခီဖျိ KNLA သုးပာ်ဖှိၣ်ဒီး သုးမီၤစိရိၤအဘၢၣ်စၢၤဒုးယၤတၢ်ဟူးတၢ်ဂဲၤအဖီခိၣ်အံၤ စးထီၣ်ဖဲလါ January 2025 တုၤဝဲလၢလါ December 2025 ဖဲမဟါကတနံၤ တနံၣ်အတီၢ်ပူၤတၢ်မၤနီၣ်န့ၣ် ကမျၢၢ်လၢဘၣ်ဃ့ၢ်တၢ်ဒုးဘၣ်ကီဘၣ်ခဲသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲထီၣ်ဘးဝဲဒၣ် 15000 ဂၤဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢတၢ်အိၣ်သးဆၢကတီၢ်ခဲခဲအံၤမ့ၢ်နီၤ. အဝဲမ့ၢ်ဝဲဒၣ်တၢ်ပာ်ဖျါတခါလၢတၢ်ကစီၣ်တနံၤလီၤ. ဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ ဒ်သိးတဲတ့ၢ်အသိးလီၤ ဒီပုၢ်ဒီဝဲၢ်သ့ၣ်တဖၣ်လၢသုအိၣ်သုဆိးဝဲလၢသုဟီၣ်ကဝီၤသုကီၢ်ရ့ၣ်ကီၢ်ဆၣ်နီၤ သုတၢ်လီၢ်တၢ်ကျဲဒၣ်ပဝဲနီၤ လၢသုသူၣ်အိၣ်သးအိၣ်သုစူၢ်သုသးဂဲၤလီၤမ့ၢ်နီၤ သုဆဲးကျိးဒီး သုပှၤမူဘၣ်ဒါဒီးဟီၣ်ကဝီၤသဝီသ့ၣ်တဖၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်လၢ ကမျၢၢ်တကပၤတၢ်မၤစၢၤလီၤမ့ၢ်နီၤ တၢ်တခါအံၤဒ်န့ၣ် ပတလိၣ်ကွၢ်လၢတၢ်ကရၢကရိအမဲာ်ဘၣ်နီၤ ပဘၣ်ကွၢ်လၢပပှၤကလုာ်သ့ၣ်တဖၣ်နီၤ အဝဲန့ၣ်န့ၣ်ဒုးသန့ၤအသးလၢသုနီၢ်ကစၢ်ဒၣ်ဝဲလၢသုလီၤဒီပုၢ်ဒီဝဲၢ်မ့ၢ်နီၤ တမ့ၢ်လၢတၢ်မၢဆူၣ်မၢကိၢ်မၢဂီၤလိာ်သးနီတမံၤဘၣ် ခီပညီတၢ်လၢတၢ်တိစၢၤမၤစၢၤသနၢၣ်န့ၣ်မ့ၢ်နီၤ တၢ်လိၣ်ဘၣ်န့ၣ် အိၣ်ကျဲဘျုးဒုး ပတိစၢၤမၤစၢၤလၢအဂ့ၤလၢ တၢ်ဟ့ၣ်ဂံၢ်ဟ့ၣ်ဘါ တၢ်ထုကဖၣ်မ့ၢ်ဂ့ၤ လၢ တၢ်လုၢ်ဒိၣ်ပှ့ၤဒိၣ်လၢတၢ်သူၣ်အသးတီၤသ့ၣ်ကွၢ်လၢ ဒုးသန့ၤအသးလၢပှၤတဂၤတဂၤ တၢ်ပာ်သူၣ်ပာ်သးအဖီခိၣ်လီၤမ့ၢ်နီၤ တၢ်တခါအံၤဒ်မ့ၢ်နီၤ အဝဲန့ၣ်ဒီးမ့ၢ်ဒၣ်တၢ်လၢဒုးသ့ၣ်ညါလိာ်သးလၢတၢ်ကစီၣ် လၢကညီဖိသ့ၣ်တဖၣ်ကဒဲးဒဲးန့ၣ်လီၤ. ဒ်လဲၣ်ဒ်လဲၣ်အံၤဒ်ဒီး တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်ဒၣ်တဟါညါထဲလီၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီမ့ၢ်အီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါ တပတီၢ်ကဒီးန့ၣ်လီၤ. ဂီၤညါဒ်ကပတုာ်ကွံာ်တၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤ. ဂီၤလၢအဂ့ၤ ကိးဂၤဒဲးဒီပုၢ်ဒီဝဲၢ်မ့ၢ်နီၤ တနီၤအိၣ်ဒီးကမ့ၢ်ဟါလၢအဂ့ၤ တနီၤအိၣ်ဒီးကမ့ၢ်နံၤလၢအဂ့ၤဒ်န့ၣ် မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.